စၢကလိသ့ၣ်တဖၣ်ဃံလၤဒီးလီၤသံယုၢ်သညိဝဲဒၣ်ဒိၣ်မးလီၤ. ဖဲန့ၣ်အိၣ်စ့ၢ်ကီးဝဲဒၣ်ဒီးတၢ်ပိာ်မုၣ်တဂၤအိၣ်ဝဲဒၣ်လၢကစၢကလိကျါ, အမံၤန့ၣ်မ့ၢ်ဝဲဒၣ်လၢဝါဖီ, ဒိၣ်ပိာ်မုၣ်ဂ့ၤမး, ဒီးအဝဲန့ၣ်မ့ၢ်ပှၤလၢအဖံးဒိၣ်မးလီၤ. ဖဲတဘျီခါန့ၣ် အဝဲလဲၤလၢပှၢ်ပူၤ, လဲၤဃုအီၣ်ဒၣ်, လဲၤဃုဘီအီၣ်ဘီၣ်စၢၤတဂၤန့ၣ် ထံၣ်ဝဲဒၣ်လၢနီၣ်တခါ, နီၣ်တခါန့ၣ်လီၤဆီဘၣ်ဒိၣ်မးလီၤ. နီၣ်တခါန့ၣ်လီၤဆီဘၣ်လီၤ. ဖဲန့ၣ်လီၤန့ၣ် အဝဲဒ့န့ၢ်ဒၣ်လီၤ. ဒ့န့ၢ်ဝဲဒၣ်ဒီဒူၣ်ဒီထၢလီၤ. အါအါဂီၢ်ဂီၢ်လီၤ. ပ့ၤန့ၢ်ဒၣ်လၢအဃးပူၤပှဲၤပှဲၤလီၤ. ပ့ၤန့ၢ်ပှဲၤပှဲၤလီၤ ဝံထီၣ်ဝဲဒၣ်တၢ်ဘၣ်တဝံနၤ, တၢ်ဘၣ်တဝံလီၤ ဝံထီၣ်ဝဲဒၣ်လီၤ ဟဲက့ၤလၢဟံၣ်လီၤ ထါန့ၣ်ဒၣ်ကဲအီၤလၢခိၣ်ဖၢၣ်နၤ နီၣ်န့ၣ်, ပှၢ်မၤတၢ်ဖးသ့. ဖဲန့ၣ်အမိၢ်တဲအီၤ ပှၢ်နထါထီၣ်နမၤတၢ်ဖးသ့ယၤမးနၤအံၤ, ပှၢ်ဖိမုၣ်နၤ နဖးဖံးအါန့ၣ်မ့ၢ်တအိၣ်ဘၣ်ဒီး မိၢ်မိၢ်အိၣ်မူယါလဲၣ်နၤအံၤ, ပှၢ်နၤဖးကျၢၤညါ. ဖဲန့ၣ်ဘျီန့ၣ် အတဲမိၢ်, တဲဒၣ်မိၢ် ယကထါအီၤဒံး, လၢခံန့ၣ် ယကထါလၢဆ့ကၤလၢယၣ်, တၢ်အိၣ်ခါမ့ၢ်ဘၣ်လီၤန့ၣ် ယၣ်သ့ၣ်တဖၣ်န့ၣ် ပလုာ်ကသ့လီၤ. အဃိန့ၣ် ကဘၣ်စၢၤဝဲ. ဖဲန့ၣ်ဝံၤအလီၢ်ခံ မုၢ်ဝါထီၣ်လၢသီတဂီၤဒီး မုၢ်ဝါထီၣ်လၢသီတဂီၤလီၤ အဝဲလဲၤဒ့ဒီးနီၣ်တခါန့ၣ်လံနၤ. ဖဲအလဲၤဒ့နီၣ်ဆၢကတီၢ်န့ၣ် အထံၣ်လၢအပိာ်ခွါတဂၤနၤ. ဖဲန့ၣ်လီၤန့ၣ် တၢ်ပိာ်ခွါန့ၣ် တဲဒၣ် ယက့ၤကၠီၤစၢၤနၤ တၢ်ဖိတၢ်လံၤသ့ၣ်တဖၣ်လၢဟံၣ်သ့ဧါ, ယမံၤမ့ၢ်ဝဲဒၣ်ကိၣ်လိၣ်ဝါ, သးခုဒိၣ်မးလၢထံၣ်ဘၣ်နၤလီၤ. ဖဲန့ၣ်လီၤန့ၣ် အဝဲဝါဖီန့ၣ် တဲဒၣ်သးခုဒိၣ်မးလၢထံၣ်ဘၣ်နၤစ့ၢ်ကီးလီၤ. ဖဲန့ၣ် အဝဲဟ့ၣ်ဃီၤဝဲဒၣ်အဃးန့ၣ်, ဖဲန့ၣ်လီၤန့ၣ် တၢ်ပိာ်ခွါန့ၣ် ဖီန့ၢ်အလီၤသံကွၢ်ဒၣ်, ဘၣ်မနုၤန့ၣ်ဟဲမၤမနုၤဒ်လၢအံၤလဲၣ်. ဖဲန့ၣ်လီၤန့ၣ် ဝါဖီတဲဒၣ်, အဝဲဖဲမဟါန့ၣ် ယဟဲဒဲးန့ၢ်ဒၣ်နီၣ်သ့ၣ်တဖၣ်န့ၣ် ယက့ၤထါန့ၣ် ကဲထီၣ်ဝဲဒၣ်လၢခိၣ်ဖၢၣ်, ယထါကဲထီၣ်ဒၣ်လၢခိၣ်ဖၢၣ်လီၤ ယနီၣ်သ့ၣ်တဖၣ်န့ၣ်လၢာ်, အဃိသတးန့ၣ်ဒီး တအိၣ်လၢၤဘၣ်လီၤ ယလိၣ်ဘၣ်အါထီၣ်နီၣ်လီၤ, လၢတနံၤညါန့ၣ် ယဟဲဒ့အါထီၣ်န့ၣ်လီၤ. ဖဲန့ၣ်ဘျီ ကိၣ်လိၣ်ဝါတဲနၤဒီး နဖးဖံးညါတကးဒံးဘၣ် နဒိၣ်ပိာ်မုၣ်ဂ့ၤမးလီၤ. ဖဲန့ၣ်ဝံၤလီၢ်ခံ က့ၤတုၤလၢဟံၣ်ဘျီန့ၣ် ဝါဖီနဲၣ်ပၠးအီၤ တၢ်သ့ၣ်တဖၣ်လၢအဝဲထါကဲထီၣ်ဝဲဒၣ်. ဖဲန့ၣ်လီၤန့ၣ် ကိၣ်လိၣ်ဝါကွၢ်ဒၣ် တၢ်သ့ၣ်တဖၣ်အဂ့ၤဒိၣ်မးလီၤ. ဖဲန့ၣ်လီၤန့ၣ် ကိၣ်လိၣ်ဝါန့ၣ် ကွၢ်ထံဒၣ်ဝါဖီမဲာ်သၣ်န့ၣ် ကွၢ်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 ဒၣ် ကွၢ်ဒၣ် ဖဲန့ၣ်လီၤန့ၣ် အဲၣ်ဘၣ်ဒၣ်တဘျီဃီလီၤ. အဲၣ်ဘၣ်ဝဲဒၣ်ဝါဖီလီၤန့ၣ် သံကွၢ်ဒၣ်, အိ ဖဲမုၢ်ကီၢ်န့ၣ် ယသးပ့ၤနီၣ်ကးနမံၤ, ပှၤကိးနမံၤယါလဲၣ်. ဖဲန့ၣ်လီၤန့ၣ် တၢ်ပိာ်မုၣ်န့ၣ်တဲဒၣ် ယၤန့ၣ် ယမံၤမ့ၢ်ဝဲဒၣ်ဝါဖီ. ဖဲန့ၣ်လီၤန့ၣ် ကိၣ်လိၣ်ဝါန့ၣ်တဲဒၣ်, ဝါဖီခဲဂီၤန့ၣ် နမ့ၢ်ချုးမ့ၢ်ခီန့ၣ် လဲၤအိၣ်သကိးယၤသ့ဧါ. ဖဲန့ၣ်လီၤန့ၣ် ဝါဖီတဲဒၣ် ဘၣ်မနုၤလဲၣ် တသ့သ့လီၤ. ဖဲန့ၣ်လီၤန့ၣ် ဝါဖီန့ၣ် အိၣ်ဆိကမိၣ်က့ၤဝဲဒၣ်ကိၣ်လိၣ်ဝါန့ၣ်, အဝဲလၢအသးပူၤန့ၣ် အဲၣ်ဘၣ်ဝဲဒၣ်ကိၣ်လိၣ်ဝါအံၤလီၤ. ကွၢ်ဒၣ်ဒိၣ်ဖိခွါဂ့ၤမး တၢ်ပိာ်ခွါတဂၤ. ဖဲန့ၣ်လီၤန့ၣ် လဲၤအိၣ်သကိးဒၣ်န့ၣ် မုၢ်ဝါထီၣ်လၢဂီၤတနံၤလီၤ. လဲၤအိၣ်သကိးဖဲန့ၣ်လီၤန့ၣ် အိၣ်ဝဲဒၣ်တကၠိတတဲာ်တတီၤလီၤန့ၣ် အဲၣ်ဘၣ်လိာ်သးဖဲန့ၣ် ကဲထီၣ်ဝဲဒၣ်ဒီတၢ်အဲၣ်လီၤ. ဖဲဝါဖီစုတၢ်ဖဲထံကျိနံၤကပၤအဆၢကတီၢ်အခါန့ၣ် အမိၢ်န့ၣ်ဟဲဃီၤလၢအအိၣ်လီၤ. အမိၢ်တဲအီၤ ဖိမုၣ်ဧၢ, နစုတၢ်မ့ၢ်ဝံၤ ဟဲဃီၤလၢမိၢ်မိၢ်အိၣ်နီၤ, မိၢ်မိၢ်ကတဲနၤတၢ်တမံၤ. ဖဲန့ၣ်လီၤန့ၣ် အဝဲတဲဆၢအမိၢ်, မိၢ်ဧၢ နကတဲယၤမနုၤဒ်လဲၣ်. ဖဲန့ၣ်ဘျီ အမိၢ်တဲအီၤ တချုးနပၢ်သံဒံးဘၣ်အဆၢကတီၢ်အခါန့ၣ် ပဃုထၢပာ်နၤနဝၤဝံၤလံ. ဖဲန့ၣ်လီၤန့ၣ် အတဲဆၢအမိၢ်, ယတသ့ၣ်ညါအီၤဒီး ယကလဲၤဖျီသးလီၤအီၤယါလဲၣ်. ဖဲန့ၣ်လီၤန့ၣ် အမိၢ်တဲအီၤ, နမ့ၢ်ဖျီသးလီၤမ့ၢ်ဝံၤလီၤန့ၣ် နသ့ၣ်ညါအီၤလီၤ. ဖဲန့ၣ်လီၤန့ၣ် ဝါဖီတဲဝဲဒၣ်, ယၤလဲၤကိၣ်လိၣ်ဝါန့ၣ် ပဘၣ်ထွဲလံ, တယံာ်တမီၢ်န့ၣ် ပကဖျီသးလီၤ. ဖဲန့ၣ်လီၤန့ၣ် အမိၢ်တဲဝဲဒၣ်, နမၤလၢကိၣ်လိၣ်ဝါလီၤဘျီ အဘျုးအဖှိၣ်အိၣ်မနုၤဒ်လဲၣ်. တၢ်ပြိးတမံၤမးတအိၣ်ဘၣ်. နမ့ၢ်အဲၣ်အီၤနာ်က့ ခါဆူညါလၢနတၢ်အိၣ်မူပူၤန့ၣ် တၢ်လဲၤထီၣ်လဲၤထီတအိၣ်နီတမံၤဘၣ်. တမ့ၢ်လၢနကအိၣ်မူအီၣ်ခုၣ်ဘၣ်ဘၣ်. နကအိၣ်ဖီၣ်လီၤနတၢ်အိၣ်မူခီလီၤလီၤလီၤ. ကနၣ်လၢနမိၢ်တဲနၤအံၤ. ဖဲန့ၣ်ဘျီန့ၣ် ဝါဖီတဲဝဲဒၣ် ယၤလဲၤကိၣ်လိၣ်ဝါန့ၣ် ပဘၣ်ထွဲလံ. အမိၢ်န့ၣ်တဲအီၤ, ပတုာ်တဲအါထီၣ်နီၢ်စဲးလၢၤတဂ့ၤ. ခဲဂီၤန့ၣ် ပှၤလၢပဃုထၢနၤတဂၤန့ၣ် ဟဲကတုၤလီၤ. အဃိသတးန့ၣ်ဒီး နကဘၣ်ဖျီသးလီၤအီၤလီၤ. ဝါဖီန့ၣ် လဲၤစံၣ်ဃီၤလၢကိၣ်လိၣ်ဝါအိၣ်လီၤ. တဲဒၣ် ကိၣ်လိၣ်ဝါဧၢ ပကဘၣ်မၤယဲလဲၣ်. ကိၣ်လိၣ်ဝါတဲအီၤ တဘၣ်ကိၢ်နီတမံၤတဂ့ၤ. တဘျီန့ၣ် ယတပာ်တ့ၢ်နၤဘၣ်. တမံၤတမံၤန့ၣ် ထီဘိန့ၣ် ယအဲၣ်နၤလီၤ. အဃိသတးန့ၣ်ဒီး ယကဃုကျဲ ဒ်သိးလၢပခံဂၤန့ၣ် ပကအိၣ်ဘၣ်တပူၤဃီအဂီၢ်န့ၣ်. အဃိန့ၣ် ဟီၣ်လၢၤတဂ့ၤ. တုၤယံာ်တမီၢ်လီၤ ဝါဖီအမိၢ်န့ၣ် ဟဲထံၣ်ချုးဒၣ် အသ့ၣ်ခံဂၤန့ၣ် ဖီၣ်ဃုာ်လိာ်သးလီၤ. ဖဲန့ၣ်လီၤန့ၣ် ဝါဖီအမိၢ်န့ၣ်တဲဝဲဒၣ် ဝါဖီ ယတဲနၤဝံၤလံမ့ၢ်ဧါ, တဘၣ်ထံၣ်ကသးလၢကိၣ်လိၣ်ဝါနီၢ်စဲးဘၣ်. ခဲန့ၣ်နထံၣ်ကသးလၢအီၤ, အဃိသတးန့ၣ်ဒီး ခဲန့ၣ် ကဲပှၤခံစု ပှဲၤန့ၣ်ကဲလံ. ဝါဖီမိၢ်န့ၣ် ကွၢ်ထံတၢ်ကိၢ်လိာ်ဝါမဲာ်သၣ်န့ၣ် တဲဝဲဒၣ်ဖိဒိၣ်ခွါ ပတဂ့ၤတၢ်ထံၣ်လိာ်သးလၢယဖိမုၣ်, ခဲမုၢ်ဆ့ၣ်န့ၣ် အဝဲဘၣ်ထွဲလၢဝါလၢအဂၤတဂၤလီၤ. အဃိသတးန့ၣ်ဒီး အဂ့ၤကတၢၢ်လီၤ နမ့ၢ်က့ၤဆူဟံၣ်န့ၣ်. ဖဲန့ၣ်ဝံၤလီၢ်ခံ ကိၢ်လိာ်ဝါန့ၣ် သးဘၣ်ဖှီၣ်သးဘၣ်ဒိဝဲဒၣ်ဒိၣ်မးလီၤ. တုၤလၢအဝဲန့ၣ် တတဲတၢ်လၢၤဘၣ်, တဟးတလဲၤတက့ၤလၢၤဘၣ်, တအီၣ်တၢ်လၢၤဘၣ်, တမံစ့ၢ်ကီးလၢၤဘၣ်. ဖဲန့ၣ်လီၤန့ၣ် အပၢ်န့ၣ် ဘၣ်ယိၣ်တၢ်လၢအဂီၢ် အပၢ်န့ၣ်သံကွၢ်, ဖိခွါဧၢ နဘၣ်မနုၤလဲၣ်, ဖိခွါဧၢ နဘၣ်မနုၤလဲၣ်, သံကွၢ်တဝီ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 , ကိၢ်လိာ်ဝါန့ၣ် တစံးဆၢကဒါက့ၤတၢ်နီတမံၤဘၣ်. ဖဲန့ၣ်လီၤန့ၣ် ကသံၣ်သရၣ်န့ၣ် ဘှီနာ်က့ တယာ်တဘၣ်ဘၣ်, ကသံၣ်သရၣ်န့ၣ် ဘှီလဲၤလိာ်လီၤ. မူခိၣ်စူၤတၢ်အၢတၢ်ခံးလီဝဲဒၣ် ဖဲန့ၣ်လီၤန့ၣ် လၢတၢ်တသ့တဘၣ်ဘၣ်အတီၢ်ပူၤလီၤန့ၣ် ပှၤပျၢ်လီၤတၢ်ဖိသၣ်မုၣ်တဂၤ. ဖဲန့ၣ်လီၤန့ၣ် တၢ်ဖိသၣ်မုၣ်လဲၤစံၣ်ဃီၤလၢဝါဖီန့ၣ် တဲဒၣ် ဝါဖီဧၢ ခဲဒ်မ့ၢ်လဲၤထံၣ်ဝဲဒၣ်ကိၢ်လိာ်ဝါဒီး ကိၢ်လိာ်ဝါဒီးကသံလီၤ. ဖဲန့ၣ်ဝါဖီတဲဒၣ် မ့ၢ်ဧါ မ့ၢ်နီၢ်ကီၢ်ဧါ. ဖဲန့ၣ်လီၤန့ၣ် မၤတဘၣ်မူခိၣ်စူၤလီၤဖျး ဘၣ်ဆၣ်အဝဲဝါဖီန့ၣ် မၤတဘၣ်ဘၣ်ဖဲန့ၣ်လီၤန့ၣ် အကိၢ်တၢ်ထီၣ်လီၤလဲၤစံၣ်လၢယီၢ်လီၤ. လီၤဖျးတၢ်စူၤကျါန့ၣ် ဝဲလဲၤစံၣ်ဃီၤလၢကိၢ်လိာ်ဝါအိၣ်လီၤ. ဝါဖီဘၣ်လဲၤစံၣ်ဃီၤလၢကိၢ်လိာ်ဝါအိၣ်န့ၣ် အဘၢၣ်စၢၤအိၣ်ဝဲဒၣ်ဖးယံၤညါ, ခီဖျိလၢသ့ၣ်အိၣ်ဝဲဒၣ်သဝီတဂၤဖျၢၣ်ဖျၢၣ်လီၤ. သဝီဘၢၣ်စၢၤန့ၣ် အိၣ်ဒၣ်လၢပှၢ်ဖးဒိၣ်တဘ့ၣ်, အဃိသတးန့ၣ်ဒီး ဝါဖီန့ၣ် ဘၣ်လဲၤစံၣ်ဒၣ်ဖးယံၤညါ, လဲၤစံၣ်ဒၣ်တုၤလီၤန့ၣ် စဲးခံလီၤ. ခီဖျိလၢအဝဲကိၢ်လိာ်ဝါန့ၣ် အဝဲသးသမူလဲၤလဲၤပူၤကွံာ်လံမး, ဖဲဟဲတတုၤဒံးဘၣ်အဆၢကတီၢ်ခါန့ၣ် ဖဲန့ၣ်လီၤန့ၣ် ဝါဖီထံၣ်လၢအသံလီၤ ဝါဖီဖီၣ်ဒီး ဝါဖီန့ၣ် သးဘၣ်ဒိဝဲဒၣ်ဒိၣ်မးလီၤ. ဝါဖီတဲအီၤ ဘၣ်မနုၤနတအိၣ်ခိးယၤဘၣ်လဲၣ်, နၤနသးဖးအၢညါ, နသ့ၣ်ညါယၤလၢယအဲၣ်နၤန့ၣ်, နကပာ်တ့ၢ်ယၤထဲတဂၤဧိၤလၢ်. ဖဲန့ၣ်လီၤန့ၣ် ဝါဖီသးဘၣ်ဒိဝဲဒၣ်ဒိၣ်မးလီၤ. ဝါဖီန့ၣ် ထံၣ်ကမၣ်လီၤလၢအကစၢ်သး, ဒီးတဲဝဲဒၣ်, တၢ်ခဲလၢာ်ဒုးလိၣ်လၢယၤလီၤ, မ့တမ့ၢ်လၢယၤဘၣ်ဒီး တၢ်ဂ့ၢ်ဒ်အံၤတကဲထီၣ်သးဘၣ်. အဃိသတးန့ၣ်ဒီး တၢ်အဲၣ်သ့ၣ်တဖၣ်မ့ၢ်ကဲထီၣ်သးယဲၢ်ယဲၢ်ဒီး လၢဟီၣ်ခိၣ်ချၢအံၤ ယတအဲၣ်ဒၣ်နီတဘျီလၢၤဘၣ်. ဝံသးစူၤမိၢ်မိၢ်, ကိၢ်လိာ်ဝါမ့ၢ်တအိၣ်ဝဲဒီး ကလံၤသ့ၣ်တဖၣ်အိၣ်လၢယဂီၢ်ဘၣ်ဆၣ် ယကသါတန့ၢ်ဘၣ်. တၢ်အီၣ်သ့ၣ်တဖၣ်အိၣ်လၢယဂီၢ်ဘၣ်ဆၣ် ယအီၣ်ဝဲဒၣ်တနုာ်လၢၤဘၣ်. တၢ်အိၣ်မူသ့ၣ်တဖၣ်လၢယဂီၢ် တကြၢးယဒိးန့ၢ်ဘၣ်ယၤလၢၤဘၣ်. ဖဲန့ၣ်လီၤန့ၣ် ဝါဖီတဲဒၣ် ကိၢ်လိာ်ဝါဧၢ, အိၣ်ခိးယၤ ယက့ၤပိာ်နခံတဂၤယဲ. လၢတၢ်သးယုၢ်, တမ့ၢ်လၢပကဘၣ်သး